တနံၤညါအံၤန့ၣ် ယဖိခွါလဲၤပှ့ၤဝဲဒၣ်စဲးတဖျၢၣ် လွံၢ်ကီၢ်ဘျဲၣ်, အဝဲအဟးဃုတၢ်ကမှံၤမး, ပှၤလၢအကၢၣ်ခွဲဒၣ်န့ၣ်ထံၣ်ဧါ, တနံၤန့ၣ် နကမၢခွဲဒၣ်နၤပှဲၤဘျီလဲၣ်ထံၣ်ဧါ, အဒိကဘၣ်ဟးဃုတၢ်လီၢ်ဖဲလဲၣ်န့ၣ် အံၤတလိၣ်ခွဲဒၣ်ဘၣ်မး, အံၤလၢန့ၣ် ယဖိခွါလဲၤပှ့ၤဝဲဒၣ် လွံၢ်ကီၢ်ဘျဲၣ်, ပှၤနီၤ, ယဆိကမိၣ်ဒုး ပှၤကၢၣ်ကၢ်သးယါဒုးအိၣ်ဘၣ်ယၤလဲၣ် ယဆိကမိၣ် ပှၤခွဲဒၣ်မုာ်လီၤ, နမ့ၢ်ကၢၣ်န့ၣ် နမ့ၢ်ကၢၣ်ယၤသးယါ နလဲၤပှ့ၤတၢ်ဟးဖျၢၣ်, စဲးဟးတဝံၤတၢ်ကမှံၤနီၤ, အယၤဝဲဟးတဝံၤနတၢ်ကမှံၤခဲလၢာ် ဟံၣ်ပူၤကဘၣ်ပျီမးနီၤ, အလဲၤဝဲန့ၣ်ယၤ, အလဲၤဝဲန့ၣ်နၤ, တၢ်သးဒိၣ်ဘၣ်န့ၣ်ဘၣ်, ဒီးဟးက့ၤကပီၤ, အိၣ်တၢ်ဘၣ် လဲၤဝဲတက့ၢ်လဲၣ်, မ့ၢ်ဘံဟဲက့ၤလၢအံၤ, ဒီးကနၣ်လိၣ်ခွဲဒၣ်လၢၤဘၣ်မး, ပှၤလၢကၢၣ်သံကျိသံ အဘၣ်တၢၢ်ထီၣ်ဆံးဒၣ်ဖဲန့ၣ်, ကိၢ်တဘိလၢတၢ်ဖဲလီၤန့ၣ်, အဟးခွဲန့ၢ်နၤမး, ဟးခွဲနၤလၢကၠီ, တၢ်ဖျၢၣ်န့ၣ်ခွဲတန့ၢ်လၢၤဆံး, ကတၢ်ထီၣ်လံ, ကတၢ်ထီၣ်လၢမဲလိၤန့ၣ်, န့ၣ်န့ၣ်န့ၣ်, အိၣ်လၢမဲလိၤလံန့ၣ်, တန့ၢ်ဘၣ်ဆံး, အဟးခွဲဒၣ်ယၤဝဲ, အံၤပှၤလၢ ကၢၣ်ခွဲဒၣ်နီၤ, တၢ်တခါန့ၣ် မုၢ်ကီးတရံးလီၤ, န့ၣ်န့ၣ်န့ၣ်, တၢ်ဖးလၢ်, တခါခါညါန့ၣ် အအိၣ်တၢ် ကဲဟးထၢနၤတၢ်ကမှံၤလၢကပြံကဒံလၢနခွဲနတထံၣ်ဘၣ်န့ၣ်, နီၤ, ပှၤပှ့ၤဒၣ်န့ၣ် အါတက့ၢ်ကီၤလၤဝါလီၤ, အဝဲသ့ၣ်အဟံၣ်ပျီဘျီဒီး အဝဲသ့ၣ်ကၢၣ်ခွဲဒၣ်န့ၣ်, အဃိန့ၣ် အတၢ်ဟးခွဲန့ၢ်အီၤ, ဘျီလၢစဲး စဲးဖးဒိၣ်ဘၣ်န့ၣ် အဝဲသ့ၣ် ဟံးဝဲဒၣ်လၢအဒိၣ်မးတခါဆံးမး, အဆံးနာ်က့သ့ၣ်လွံၢ်ကီၢ်ဘျဲၣ်ညါ, အနီၢ်သၢကီၢ်ခွံဆံဘျဲၣ်, ဒၣ်ထဲးန့ၣ်ထီၣ်လွံၢ်ကီၢ်ဘျဲၣ်, နီၤ ပှၤလၢအဲၣ်ဒိး ပှၤလၢအဲၣ်ဒိး လီၤကီပှ့ၤန့ၣ်နီၤ, လၢ တၢ်ခါတၢ်ဆၣ်လီၤက့ၤ, တၢ်ခါအဆၣ်, အကၢ်က့ၤလီၤ, မ့ၢ်ဘိးကျၢၤလီၤ အကၢ်က့ၤဆၣ်လီၤသးလီၤ, ယလံၤကွၢ်လဲၤလိၤလံ, ဘုကဲးလံ လၢဟးဃုတၢ်မှံၤ, တၢ်မှံၤအိၣ်ဖဲလဲၣ်နဟးဃုဝဲဘၣ်. OK နီၤ, ပှၤလၢအဲၣ်ဒိးပှ့ၤန့ၣ်နီၤ, လဲၤပှ့ၤန့ၣ် အိၣ်ဒီးဒူၣ်လၢစၢဖျၢၣ်န့ၣ်နီၤ. Baby ကံၣ်မ့ၢ်ချ့, ကံၣ်, ဟဲက့ၤအ့ၣ်နၤ. ကၠိဖိလၢ baby ဂၤထီၣ်လၢခိၣ်ယဲတၢ် ဟးဃုတၢ်ကမှံၤ, ကံၣ်ကတၢၢ်လီၢ်လီၤ, တၢ်ကမှံၤဖိဆံးအထၢဝဲလီၤကၠီၣ်ဒီး